ခံနၤအဂုၢ်လၢအဝဲဒၣ်တမူတဘၣ်ကီသ့လီၤ. ဂုၢ်ဂုၢ်ဂုၢ် ကီလီၤ. ဂုၢ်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 . ဝဲပမုၢ်ပရၢဒူလီၤလီၤပဂုၢ်ဝဲ, ဝဲ, ဝဲဂုၢ်ပဒိၣ်ရၣ်လဲၣ်, ဖီကိာ်ဘိကဲတံၤဃာ်, ဒိၣ်ရၣ်လဲၣ်လဲၣ်, ဝဲ, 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 ဝဲဒီးဂုၢ်ပဒိၣ်ရၣ်လဲၣ်, ဝဲ, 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 ဝဲဂုၢ်ဘိအါယၤ, ဒီးခိၣ်သၣ်ဃံ, ဒီးခိၣ်သၣ်ဃံဒ်ဝံၤ, ဟဲအီၣ်ယုၢ်ဧါ, ယုၢ်လၢဖးကပူၤ, ဂုၢ်ဘိတပြ့, နသုဖီဃာ်သၣ်ခံဂၤ, အအိၣ်တတုၤလဲၣ်နီၤ, တဖုဒီး နဆၢထၢၣ်ကၠီၤဘၣ်သၣ်ခံဂၤန့ၣ်, နကၠီၤလီၤ, လၢတၢ်လၢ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  အဟဲအီၣ်ယုၢ်, ဝဲကွၢ်ပှၤဖီဂုၢ်, အလဲၤဖီၣ်ဖဲမနုၤ, ကဃိဝဲလီၤ ကဃိလီၤ အဲၣ်ဒိးခိၣ်သၣ်ဃံဝံၤကဲလီၤ, ဃိလီၤ, လံၤလီၤသၣ်ဒီး, လံၤလီၤသၣ်ကဲဒီး, အိ တကး တကး, ဃိဃိဘၣ်လံ, အဘ့ၣ်န့ၣ်, ပှၤမၤတၢ်န့ၣ်ယၤ, ပှၤမၤဒီတိၢ်ပှၤဂ့ၤဒၣ်, ဃိပယၤဒီးဂုၢ် ဃိပယၤဒီးယုၢ်, အီၤတဂၤတညၣ်ဝဲ, ဃိလံ ဃိလံ, နလ့မုၢ်ဃိလံ နလ့မုၢ်, ကဝီၤခံဝဲ, ထီဘိနံၣ်အနံၣ် 10 လံဖိတအိၣ်ဘၣ်နီၤ, တၢ်န့ၣ် တဖး degree စကဲ, ယဃိဒီးယီၢ်ဒံးကဒုမုၢ် နီၢ်နီၢ်ကမၤယၤနၤ, ဖိခံဂၤ, ဖိလၢတၢ်မုၢ်တၢ်ဖီ, ဟီၣ်ခိၣ်တဂၤခံဂၤ, တၢ်တဘိ အိၣ်ညါ 5 ကံလိညါ, တကးဘၣ်ဟဲနီၤ, ပှၤဃိဂုၤ ပှၤဃိဂုၤ, ပှၤတမ့ၢ်န့ၢ်ဘၣ်လၢပှၤဝဲဒၣ်ကဂ့ၤနီၤ, ဒီးဘျီမူနီၤတက့ၢ်, ဂုၤဒီးဟဲလီၤအိၣ်လၢသဝီပူၤဃီဒီးနီၤ, ပှၤလဲၤဖီၣ်န့ၢ်ဖဲမုၢ်ကၢၤဖဲတခီခီထံးဖဲအံၤလီၤ, လၢမဲရမိၢ်ပူၤန့ၣ် ကဝီၤခံဖဲအံၤ, အဟဲလီၤကျဲဖဲလဲၣ်ဂုၤဘိ, ဖဲမဲရမိၢ်ကျိကၢၢ်နံၤလီၤ ဖီၣ်န့ၢ်ဂုၤဘိန့ၣ်, ဃိတဂၤလီၤမဲာ်, နီၢ်ပှၢ်ဃိယုၢ်အုတဂၤ, နီၢ်ပှၢ်ဖိသၣ်ခွါ, ဖိသၣ်ခွါဃိလၢယုၢ်, နီၢ်ပှၢ်ဃိလၢဂုၢ်, နီၢ်ပှၢ်ဃိလၢဂုၢ်ဝဲဖီၣ်ဂုၢ်တဘိ အဘှါဒံးဘၣ်ဝဲ, ပှၤဒီမါဝၤခံဂၤဆဲးလံနၤ, ယဝၤညါဘီစဲး, အမ့ၢ်အမါဒီး သညါတၢ်လီၤ မါဒီးခိၣ်လ့ၤနာ်က့ စ့အိၣ်မး, ကိလံကိလံ, ပှၤဒီမါဝၤခံဂၤ, နာ်က့အဖိနီတဂၤဘၣ် အမါဖၠးသးယီၤလံ, အဖိန့ၢ်ဘၣ်, သ့ၣ်ညါလံ, အမံဃုာ်လိာ်သးထံဘျီယဲၢ်, နာ်က့အဖိန့ၢ်ဘၣ်ယဲၢ်ဘၣ်လံ, အဝၤ 12 ဂၤယံာ်လံအနီၢ်ပှၢ်ဂၤ, 13 ဂၤတဂၤ, 13 ဂၤဒီးပကမၤ, မုၢ်နီၢ်ခါအိၣ်ပှဲၤဂၤန့ၣ်, နာ်က့ဖိနီတဂၤဘၣ်, 20 န့ၣ် တိၢ်ဒီးပှၤဂၤသ့ၣ်ညါဘၣ်ပှၤဂၤမ့ၢ်အဖိ တိၢ်ဒီးဂၤမ့ၢ်အဖိခိၣ်နၢ်ကဂၤသ့ၣ်ညါဘၣ်လဲၣ်. ကွၢ်သးကိးလီၤဝဲလံ. ကွၢ်သးဒုးအိၣ်ဖျဲၣ်ယၤ. နစုမံခီမံၤဟဲလဲၣ်. ထံဝဲ လၢညါအိၣ်ဒီး အကဘၣ်တၢၢ်တၢၢ်တၢၢ်ဖဲ တအိၣ်ဝဲဒီးတပ့ၤ. တအိၣ်ဘၣ်သးလဲၤကျဲဘျီ. တထံၣ်ဘၣ်ဒၣ်. အစုမံၤခါန့ၣ် ယူၤလီၤ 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 ယူၤလီၤဖျိပူၤဘၣ်ဘၣ်. အဒံၣ်ဧါလၢဝံၤဒၣ်, ဒံၣ်ဒံၣ်လဲၣ်လဲၣ်, လဲၤကွၢ်, ဒီးပူၤန့ၣ် လဲၤတဖီလဲၣ်, မ့ၢ်နီၤ, အဝဲလဲၣ်လဲၣ်, ကိးလီၤမးတဘၣ်အံၤ, ဘၣ်မ့ၢ်ဒီး နဖိသၣ်မ့ၢ်ကိးလဲၣ်လဲၣ်, အဒံၣ်မ့ၢ်ဝဲလီၤ ရၤလီၤတခါအံၤ, အဒံၣ်ပှဲၤန့ၣ်လၢ အဒံၣ်ဆံးဆံးဖိလၢ, ဟးပဒၣ်, အဒံၣ်န့ၣ်ဆံးလၢ, အဒံၣ်ပှၤဘၣ်ကလိာ်သ့ၣ်ဖး ဖီကးန့ၣ် အဒံၣ်ပှၤဖျၢၣ်, မ့ၢ်ဘၣ်ဟါ, သိလ့ၣ်ခါ, တၢ်ခဲအံၤဘၣ်ပာ်ဃာ်, တၢ်ပူလီၤ, ဒ်သိးဘၣ်မ့ၣ်အူနီၤ, ပာ်ဃာ် ပာ်ဃာ် ပာ်ဃာ်, ဆဲးမထံဆါနီၤ, ခါဒံၣ်လဲၣ်လဲၣ်လီၤ, အဒံၣ်မ့ၢ်ဘၣ်အသိ, အသိလၢ, အသိဧါ, ညါဒံၣ်ဒိၣ်မ့ၢ်နီၤ, ပာ်ထဲပာ်အသိခဲဒံၣ်, ထဲဃာ်မူနီၤ, သိဝဲ, အသိလဲၣ်လဲၣ် ဘီပျံၤတၢ် သိ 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 သိ, အိၣ်ပှဲၤ, တၢ်ကၢဝံၤလီၤထံကျါလံ. ဖိလီၤမ့ၢ်န့ၣ် ဖိလီၤမ့ၢ်န့ၣ်, သိလဲၣ်လဲၣ်ဝဲအံၤ, မ့ၢ်လီၢ်ကီမၤလီၤန့ၣ်နီၤ, အံၤနၤအံၤ, channel နီၤ, comment လၢ channel ပူၤနီၤ, မ့ၢ်လီၢ်ကီအသိန့ၣ်တဲနီၤ, ဘၣ်လၢမ့ၣ်အူဖးဆါ, ဒ်ဒါန့ၣ် မ့ၣ်အူအီၣ်န့ၣ် ထံစၢ်တဘီလီၤ, ဖဲဒၣ်န့ၣ်မၤညါဒုးကွၢ်ဘၣ်ကဲ, ဆိကမိၣ်ဒ်အသိ ဆိကမိၣ်ဒ်, မၤကၠိ တၢ်ဘ့ၣ်န့ၣ်မနုၤလီၤ ဖံဒါဖးထီဘ့ၣ်န့ၣ် ဖီဃာ်ဘ့ၣ်န့ၣ်, သူၣ်ဝဲ, ပှၤသိသိဒုးကွၢ်ဘူၣ်ဝဲလဲၣ်, အတဒံယါတၢ်တဖျၢၣ် အံၤ, ဒ်တမ့ၢ်လၢတဘၣ်, တၢ်ဘ့ၣ်နီၣ်ဒီး, ဖးလီၤဒုးကမၤကၠီ, တနၢ်ဒီး, ဒ်လၢအယၤသံဒီး, တဒ်ဘၣ်ကျၢၤသး, ဖဲလၢဘၣ်ဂီၢ်ထံၣ်နီၤ, တၢ်ဖျၢၣ်မ့ၢ်ဘၣ်လဲၣ်, မ့ၢ် လဲၣ်, လဲၣ်, တဒ်အိၣ်လီၤ, ဖးဒိၣ်ယါတဒ်ဘၣ်မ့ၢ်လံ, အိၣ် မ့ၢ်ဘၣ်, မ့ၢ်ဘၣ်မ့ၢ်ဝဲ, တၢ်ဖျၢၣ်ယဲၢ် တၢ်ဖျၢၣ်ယဲၢ်, မ့ၢ်လဲၣ်, အတဒ်တၢ်ဖျၢၣ်မ့ၢ်ဂၤ, မ့ၢ်ဘၣ်, မ့ၢ်ဧါ, အတဒ်ကဘၣ်ဝဲဒၣ်ထံယဲၢ်, တၢ်ခါအံၤလၢထံဒီး, လၢမ့ၢ်တၢ်ဖျၢၣ်လၢဝံၤဒၣ်, မၤခံဖျၢၣ်လဲၣ်န့ၣ် ကျီပာ်ဃာ်ဝဲယဲၢ်, ကးဝဲညီလၢခံ, အဂၤတအိၣ်ဒီး, အဖုဖးဒိၣ်ပှၤတခါန့ၣ်, အဖုဖးဒိၣ်, ဂၤတဒ်တအိၣ်လၢမူ, အကဘၣ်မ့ၢ်တၢ်ခံဖျၢၣ်, ပှၤအံၤကဖီၣ်ကွၢ်သးထံၣ်, တၢ်ဖျၢၣ်တမ့ၢ်တမ့ၢ်အထံဒီးအံၤ, တၢ်ဖျၢၣ်ဂၤ ထံယဲၢ်ဂၤသ့ၣ်ဖးလီၤ, မ့ၢ်အတဒ်န့ၣ်ကဘၣ်န့ၣ်အထံလၢလဲၣ်လီၤ, ဘၣ်မ့ၢ်လၢဖျၢၣ် လၢဖံဒါဖီၣ်ဂၤဖျၢၣ်, ထံလၢလဲၣ်လီၤ, အလီၤတံၢ်တၢ်ဖျၢၣ်, ဝဲတၢ်ဖျၢၣ်လီၤ, တၢ်ဖျၢၣ်ဝဲဒီး, အထံဒီးလၢဖျၢၣ်တမ့ၢ်အထံဒီး ကွၢ်အသ့ၣ်ဒီး အံၤ, ပကမၤဘၣ်သူၣ်အသးမးတၢ်အံၤ, အသးတဖျၢၣ်အံၤ, တဖျၢၣ်အသးအီၤ, ဆိကမိၣ်တၢ်တဒ်အသး, ဒီမါဝၤခံဂၤမၤမ့ၢ်ထံဆးဒီး, မၤကၠီနီၤ, မၤကၠီ, အတဒံခါဖံဒါဘၣ်လိလၢ ဖးကပူၤဧါ မ့ၣ်အူခိၣ်ဧါ, ယဲ တၢ်ဖံတၢ်မၤအိၣ်န့ၣ်က့ အဒံးဟဲတပီၢ်ဒိၣ်ဒံးဘၣ် ကဲအဒံးလံ, အဒံး, အဘိန့ၣ်လီၤ, ကီယူၢ်ဆါ, ယဒီးလီၤလံ ကယါဝဲလီၤတဝဲ, ကမၤမူနီၤလီၤ, ကစံးန့ၣ်လၢတပၢပူၤလီၤဘၣ်, မ့ၢ်ဝဲဟဲမၤကနၤ အဒံၣ်အန့ၣ်ခါန့ၣ်, အဒံၣ်ဆံးဆံးဖိဒီး, ကလိၣ်န့ၣ်မၤဘိမနုၤလၢအပှံာ်ဧါ, အဃၣ်ဧါ. ပှၤဒီးလီၤဝံၤညါလံ. ပှၤကစံးကီးလီၤကၠိဖိ, အကဲဝဲ, မၤခးထံထီၣ်တၢ်ဝံၤနီၤ, နထီၣ်မိၢ်ဒဲမ့ၢ်ဧါ, ခးထံထီၣ်တၢ်ဝံၤ. တိၢ်ဂိ, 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 ဂိဂိ, ဟါဟါ, ဟါဟါ, ပံလလူ, ဟါ, ဘၣ်လၢဝဲထံၣ်, မၤဒ်ဒဲးပူၤလီၤ, OK, ကံန့ၣ်န့ၣ်ဘၣ်, ကံန့ၣ်န့ၣ်ဘၣ်, ဒိဘၣ်, လဲၤလဲၤဒိလၢဒဲး, ဒ်ဘၣ်. နမူထံၣ် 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 နမူထံၣ်, အလၢနဒ့ခံတချ့, ဘၣ်လၢပှၤတုၤလီၤထံၣ်လံ. ကနၣ်လီၤဝဲဒၣ်, မွဲဝဲမွဲဝဲ ဝဲနၢမူ, နမူနၢစီၣ်ဂ့ၤမးလဲၣ်, မွဲန့ၣ်လီၤ, မွဲ, ကယၤဒဲးမွဲန့ၣ်လီၤဝဲဘၣ်. လါလါ, လါ, အဝံၤကတၢၢ်, အဆ့ကၤ, ဘီဘံ, ကွၢ်လၢနၤ, ကွၢ်လၢနစးဘၣ်, အဒံၣ်ဂၤဒ်မၤကနၤ, အဒံၣ်ဖဲလဲၣ်, အဒံၣ်ဖဲလဲၣ်အသိဝဲ, တဲကမၤက ကၠီရံ ကၠီရံ, နဘၣ်ဆူဘျဲးဒီးဖဲလဲၣ်. တနၤယဲ, အတဒံၣ်မ့ၢ်ယၤဒၣ်ဖဲန့ၣ်, အဒံၣ်အိၣ်လၢ ပှၤကၤလီၤဝံၤလဲၣ်, အထူပျဲလီၤစက့ဒၣ်, တဖျၢၣ်ဃီဘိကန့ၣ်လီၤမ့ၢ်ဧါ, တဖျၢၣ်လီၤ တဖျၢၣ်လီၤ, အိၣ်တဖျၢၣ်လီၤ အိၣ်ခံဖျၢၣ်ဘၣ်, အိၣ်ခံဖျၢၣ်န့ၣ် အိၣ်လၢပှၤကံကဆူးလီၤ.